ဂီၤနံၤဟါလၢအဂ့ၤ, ယပှၤကလုာ်ကညီဖိ သုကပှဲၤဂံၢ်ပှဲၤဘါ ဃူလိာ်ဖိးလိာ် မၤမုာ်အီၣ်ဝံၣ် ကၢပှ့ၤကၢကလံၤ လဲၤထီၣ်လဲၤထီ, မ့ၢ်ယတၢ်သးအိၣ် ဆၢဂ့ၤဆၢဝါဒီးဆၢမုၢ်လၢ်လၢပပှၤကလုာ်ကညီဖီခိၣ်လီၤ. ဒီးတနံၤညါအံၤ လၢကစၢ်ယွၤဘျုးဖှိၣ် လၢမၤဘၣ်တၢ်ဟဲက့ၤဘၣ်ဂ့ၤဂ့ၤလံ, ဒီးအဲၣ်ဒိးတဲသကိးတၢ်ဒီး ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပသူၣ်ဒူသူၣ်မှံ ထံဖိကီၢ်ဖိ အိၣ်ယံၤအိၣ်ဘူး ထံဆၢကီၢ်ဆၢ ထံလီၢ်ကီၢ်ပူၤ လၢခူလၢဝ့ၢ် လၢတၢ်လီၢ်သကုၤဆးဒး, ပအဲၣ်ဒိးတဲသကိးတၢ်ဒီးသု မ့ၢ်တထံၣ်လိာ်သးနာ်က့ဒီး ခီဖျိလၢ ဒ်ပှၤမုၢ်ပှၤပၢ်မၤတ့ၢ်ဝဲလၢထါ သ့ၣ်ခံထူၣ်အစၢၤမ့ၢ်ယံၤ ကလံၤအူဘူးအီၤကၠီၣ်ခံ, ဒီးခီဖျိလၢ မုၢ်မဆါတနံၤပှၤကူၣ်ဘၣ်ကူၣ်သ့ ဆၢကတီၢ်လဲၤထီၣ်လဲၤထီအသိးန့ၣ်ဒီး မၤတၢ်ဒီးပမ့ၢ်အိၣ်ယံၤလိာ်ဘၣ်နာ်က့သးဒီးပနၢ်ဟူလိာ်ပကလုၢ်, ပမ့ၢ်ဘၣ်ကွၢ်လိာ်ပဂီၢ်နာ်က့ ပထံၣ်လိာ်သးသ့အဃိဒီး မ့ၢ်ဒၣ်တၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဝဲနၢ်ပှၤအဘၢၣ်စၢၤန့ၣ်လီၤ. အဃိဒီးတၢ်လၢယအဲၣ်ဒိးတဲဝဲ ဒီးဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါ ဒီးပဲာ်ဖးနီၤဖးန့ၣ်ဒီး အိၣ်ဝဲတဘျုးထံၣ်, တၢ်တၢတထံၣ်ဘၣ်ဃးလၢပှၤဖီၣ်ပှၤကညီမၤကၢၢ်လၢ ပှၤဖီၣ် KTLA မၤကၢၢ်လၢ 37 ဂၤတခါ အဂ့ၢ်တခါ, ဒီးခံခါတခါန့ၣ်ဒီး ပထံၣ်ဘၣ်လၢ ပ KNDO သုးရိၣ်မဲခိၣ်ကျၢၢ်, KNDO သုးရိၣ်မဲခိၣ်ကျၢၢ် ပသုးခိၣ်ဆှံလ့ၣ်အတၢ်တဲတခါ, ဒီးသၢခါတခါန့ၣ် ဘၣ်ဃးဒီးလၢ အန့ၣ်ဂၤ ပထံၣ်ဘၣ်လၢတီနံ အတၢ်ပိာ်တၢ်တဲတခါ, အဝဲဒၣ်အိၣ်ဒၣ်လွံၢ်ခါ, အဃိသတးန့ၣ်ဒီး ပအဲၣ်ဒိးတဲနၤတၢတခါန့ၣ်ဒီး ဘၣ်ဃးလၢ ပှၤဖီၣ်ပှၤမၤကၢၢ်တခါန့ၣ်ဒီး ပှၤတနီၤနီၤဒီးတဲလီၤဒ်သိးမၤကၢၢ်ယတဲန့ၣ်, တဲဒၣ်ပှၤမၤသံအီၤလၢာ်ကၠီလံတဲဒၣ်, နာ်က့ဒီးတမ့ၢ်ဘၣ်နီၤ, ပဒိးန့ၢ်က့ၤတၢ်အိၣ်သး တၢ်ကစီၣ်သုးခိၣ်ဒးဘီ တမၤသံပှၤနီတဂၤဘၣ်. ဒီးတနီၤ ဒ်သိး ပှၤဘၣ်မူဘၣ်ဒါတနီၤလၢ မၤကၢၢ်လၢဘၣ်တၢ်ဖီၣ်တကိးဟီဒုးတဲစဲးပှၤဟီဒုးဒီး တၢ်ပှၤသုးဖိတနီၤနုာ်က့ၤနၤယွၤစ့ၢ်ကီး, တကြၢးမၤဘၣ်မၤတကြၢးအီၣ်ဘၣ်အီၣ်အီသံးအီၣ်မ့ၤမ့ၢ်ဟံးနၤကၤဘျီဒီး တၢ်သုးမ့ၢ်အိၣ်ဒီးတၢ်သိၣ်တၢ်သီယါ, အိၣ်ဒီးတၢ်သိၣ်တၢ်သီ နလဲၤလၢ်လၢတၢ်သိၣ်တၢ်သီ နမၤကမၣ်တၢ်သိၣ်တၢ်သီဒီး အိၣ်ဒၣ်လၢပှၤ ပကတဲလဲၣ် ပှၤကမၤသံမၤဆါအီၤဒိၣ်ဒိၣ်မုၢ်မုၢ်ဒ်တအိၣ်ဘၣ်, အိၣ်ဒၣ်ဒ်သိးလၢ ကသ့ဘှီလီၤက့ၤသးကန့ၣ်လီၤ. နာ်က့ မၤကၢၢ်တနံၤညါန့ၣ် ပျဲထီၣ်ကဒါက့ၤဝဲခံဂၤလံ, ပျဲထီၣ်ကဒါဝဲအညါပှၢ်တဂၤ ဒီးလၢပတဲလၢအဖိကဆံးတဂၤ, ဘၣ်တၢ်ပျဲထီၣ်က့ၤလံ, တၢ်တမၤဆူးမၤဆါနီတမံၤဘၣ်ဒီး ဟဲက့ၤထီၣ်န့ၣ်တဲဝဲဒၣ် ပှၤတမၤဆူးမၤဆါ ပှၤတမၤသံမၤပှၢ်နီတဂၤဘၣ် အိၣ်ဒၣ်တၢ်လီၤ. ဘၣ်ပတဲလၢ တၢ်ရဲၣ်တၢ်ကျဲၤအိၣ်ဒ်လၢပှၤကညီကအီၣ်ဘှးတတီၤအဃိသတးန့ၣ်ဒီး ကလိၣ်ဘၣ်မူလိၣ်ဘၣ်တကိးအဃိဒီး ကအိၣ်တီၢ်ဒီးကမၤစၢၤတၢ်ဖဲန့ၣ်, အဃိသတးန့ၣ်ဒီး ပအဲၣ်ဒိးတဲဘၣ်က့ၤဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, တနီၤတဲဒၣ်လၢ social media လၢတဲဝဲပှၤမၤသံမၤဆါအီၤ တၢ်ကျါန့ၣ်ဒီးတမ့ၢ်ဘၣ်နီၤ, မ့ၢ်ဒၣ်တၢ်တခါလၢ ပှၤ ပမ့ၢ်တဲလၢပှၤတဲကးကီးတၢ်ဒီး မ့ၢ်စ့ၢ် ပမ့ၢ်တဲလၢပှၤကညီလၢအဲၣ်ဒိးဒုးအ့ၣ်လိာ်ဆိးက့တၢ်, အဲၣ်ဒိးဒုးထံၣ်ကမၣ်လိာ်သးအါထီၣ် သူၣ်ကံၢ်သးကါလိာ်သးအါထီၣ်န့ၣ်ဒီး မ့ၢ်စ့ၢ်ကီးန့ၣ်လီၤ. အဝဲန့ၣ်တၢ်တခါ ဒီးတၢ်ခံခါတခါန့ၣ်ဒီး မ့ၢ်ကပတဲလၢ ပ KNDO သုးခိၣ်ကျၢၢ် ဆှံလ့ၣ်အတၢ်ပိာ်တၢ်တဲန့ၣ်ဒီး တဲဝဲဒၣ်ဘၣ်ဃးတၢ်လီၤဖးအဂ့ၢ်, တၢ်လီၤဖးန့ၣ်စးဒီး ပှၤကညီန့ၣ်လီၤဖးတတီၤဝံၤတတီၤ ဂၢၢ်ထၢၣ်မ့ၢ်သးနံၣ်ဒီးလီၤဖးဂၤလီၤ, ဂၢၢ်ထၢၣ်မ့ၢ်သးနံၣ်ဒီးလီၤဖးဂၤ, ဂၢၢ်ထၢၣ်မ့ၢ်သးနံၣ်ဒီးလီၤဖးဂၤဒီး နာ်က့ဒီးအမ့ၢ်လီၤ. ပှၤလီၤဖးလၢမ့ၢ်က့ၤကွၢ်ဒီးတဘျုးဖုလံ ပှၤလီၤဖးန့ၣ်အိၣ်ဒၣ်ပှၤဖီၣ်တၢ်စုကဝဲၤလီၤ ဒ်သိးပတဲန့ၣ် ပှၤဖီၣ်တၢ်စုကဝဲၤ ဒီးဟံးပှၤဖိမုၣ်ဖိခွါ တဲလၢသးကဒုးနံၣ်ထံဒုးနံၣ်ကီၢ် ဘၣ်တၢ်မၤဆူၣ်မၤစိးပှၤလၢကလုာ်ဒူၣ်စိမိၤစိရိၤ, ဒီးပကြၢးအိၣ်ဒီး ပသုးမုၢ်သံၣ်ဘိပကြၢးအိၣ်ဒီးတၢ်ကဟုကယာ်လိာ်သး ဒ် ပမ့ၢ်ပှၤတကလုာ်အသိး တၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်တံၢ်မၤနၢၤပှၤဒီးပတူၢ်လိာ်တသ့ဘၣ်. အဃိန့ၣ်ဒီး အၢၣ်လီၤသးလၢနီၣ်တယၢ်ဖီလာ် လၢထံဖိကီၢ်ဖိအမဲာ်သၣ်ခဲလၢာ်အဖီလာ် ဒ်သိး ဒ်ပစံးတၢ်အသိး ထံကီၢ်နီၣ်တယၢ်မ့ၢ်ပှၤခဲလၢာ်အမဲာ်သၣ်အသိးန့ၣ်ဒီး ဒ်သိးအပူၤကွံာ်ပတဲန့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် နကသ့ၣ်ညါန့ၣ် နမ့ၢ်သ့ၣ်ညါအမံၤ နမ့ၢ်တထံၣ်ဘၣ်နီၣ်တယၢ်နီတဘျီန့ၣ် နမ့ၢ်သ့ၣ်ညါထံကီၢ်တဘ့ၣ်အမံၤ နတီၢ်လီၤတဘျီဃီန့ၣ်ဒီး အဝဲန့ၣ်နကထံၣ်ဘၣ်စ့ၢ်ကီးအနီၣ်တယၢ်ဖျါထီၣ်ဒ်န့ၣ်အသိး တၢ်လၢထံကီၢ်တဘ့ၣ်န့ၣ် အနီၣ်တယၢ်မ့ၢ်ဝဲဒၣ် အပှၤဒီကလုာ်မဲာ်သၣ် ဒီးဒ်န့ၣ်အသိး တၢ်လၢပအဲၣ်ဒိးတဲဟီန့ၣ်ဒီး တၢ်လီၤဖးတဖုတဖုန့ၣ်ဒီး အိၣ်ဒၣ်လၢပှၤဖီၣ်တၢ်စုကဝဲၤ, ဒီးမၤလီၤဖးဝဲဒၣ် လိၣ်အသးဘျီဒီး လီၤဖးဃုာ်ဒီးထံဖိကီၢ်ဖိ, ဒ်သိးပှၤသးပှၢ်တဲ တၢ်လၢသ့ၣ်ဒိၣ်လီၤကၢ်လီၤယူဒီးတပိၢ်, ဒီးပှၤဖီၣ်တၢ်စုကဝဲၤမ့ၢ်လီၤဖးဘျီ ကွဲးတၢ်ဒီးပှၤဒံၣ်ပှၤဖိပိာ်ဃုာ်လီၤခံ, လီၤတဖုဒီးဖုဒီးထီဒုၣ်ထီဒါလိာ်လီၤ မၤသံမၤဝီလိာ်သး, နာ်က့န့ၣ် ဒ်ယမ့ၢ်ကမျၢၢ်တဂၤ ယအဲၣ်ဒိးတဲပခိၣ်ပနၢ် ပပှၤဖီၣ်တၢ်စုကဝဲၤသ့ၣ်တဖၣ်, တၢ်လီၤဖးအံၤန့ၣ်ဒီး တမ့ၢ်လၢပစိၤလၢၤဘၣ် လၢမိၢ်စိၤပၢ်စိၤလံ, ဒီးတၢ်လီၤဖးခါအံၤန့ၣ် လီၤဖးလၢကျဲဒ်လဲၣ် ပကြၢးဃုသ့ၣ်ညါ အက့ၢ်အဂီၤအကျိၤအကျဲ, ထီဘိဒ်သိးပတဲန့ၣ် တၢ်လၢတပှၢ်န့ၣ် ပတီဝဲ အဂုာ်ဖျိဖဲလဲၣ်ဖဲလဲၣ်ဒီး ထံဒၣ်ယွၤလီၤအါထီၣ်ဒီး မ့ၢ်ဟဲဂုာ်ဖျိဖဲလဲၣ်ဖဲလဲၣ်န့ၣ် ပဘၣ်ဃုထံအလီၢ်အကျိၤ, ပဟဲထံအလီၢ်အကျိၤအဃိသတးန့ၣ်ဒီး ပဘၣ်ပြံတံၢ်အီၤ, ပမ့ၢ်ပြံတံၢ်အီၤဒီး လၢခံန့ၣ်အလီၤတသ့လၢၤဘၣ်. ဒ်န့ၣ်အသိး ပမ့ၢ်က့ၤကွၢ်ခဲအံၤ ထံလၢအလီၤကၠီၣ်န့ၣ်မ့ၢ်လၢ တဒိကၠိအဃိန့ၣ် ပပြံအီၤကီ, ထံဖိကီၢ်ဖိဒီးပြံတသ့, သုးမုၢ်သံၣ်ဘိလၢတၢ်ဖီလာ်ပြံတသ့, မ့ၢ်ပြံဒီးဘၣ်ပျံၤဘၣ်ဖုးဘၣ်သံဘၣ်ပှၢ်, အဃိသတးန့ၣ် ပဘၣ်ကွၢ်က့ၤဒၣ်လၢတၢ်လီၤကၠီၣ်ခဲန့ၣ်မ့ၢ်ဒၣ်တဒီကၠိလီၤ. ဒီးတဒီကၠိန့ၣ် မတၤအိၣ်လၢအလီၢ်ခံလဲၣ်, ဒီးမတၤဟ့ၣ်ကူၣ်ဟ့ၣ်ဖးလဲၣ်, ဒီးမတၤမၤလီၤမုၢ်လီၤဖးတၢ်လဲၣ်, ပဘၣ်ဃုက့ၤတၢ်အဆၢလၢ ပကဲဒၣ်ပှၤကညီတဒူၣ်ဃီဒီး လၢအပူၤကွံာ်ပဒုးသကိးတၢ် ပတၢ်ပညိၣ်တၢ်ကွၢ်စိမ့ၢ်တခါဃီလၢ ပထံပကီၢ်မ့ၢ်ကီၢ်သူလ့ၤ ပကဒုးလီၤပှီၢ်မီၤစိရိၤ, ပဒုၣ်ပဒါမ့ၢ်သုးမီၤစိရိၤ ကလုာ်ဒိၣ်စိဒီး အဃိသတးန့ၣ်ဒီး ဘၣ်မနုၤဃိ လၢပကဲဒၣ်ကညီဖိဒဲဒဲ ပဘၣ်ထီဒုၣ်ထီဒါလိာ်သး လီၤမုၢ်လီၤဖးက့ၤ ဒီပုၢ်ဒီဝဲၢ်ဒၣ်လဲာ် ဘၣ်မၤသံမၤဝီလိာ်က့ၤသးန့ၣ် လၢကျဲဒ်လဲၣ်တဘိလဲၣ်န့ၣ်ဒီး ပခိၣ်ပနၢ် ပသူၣ်ဒူသူၣ်မှံသ့ၣ်တဖၣ် ကြၢးဆိကမိၣ်က့ၤဝဲဒီး တၢ်လီၤဖးအဂ့ၢ်အကျိၤ ဘၣ်ဃုက့ၤဝဲအကျဲဒ်သိးပတဲ ထံလၢအလီၤကၠီၣ်န့ၣ် လီၤကၠီၣ်ကျဲဖဲလဲၣ်တဘိလဲၣ်, မ့ၢ်လီၤကၠီၣ်လၢတဒိပီၣ်ဧါ, မ့ၢ်လီၤကၠီၣ်လၢ လၢ်ခဲဒိခီၣ်ထံးဧါ, ဒ်သိးပအိၣ်လၢကစၢၢ်ခိၣ်လိကျါ ပဒုၣ်ပဒၢးခိၣ်လၢလၢ်န့ၣ်ဒီး မ့ၢ်လီၤကၠီၣ်န့ၣ် ပလူၤကွၢ်မ့ၢ် မ့ၢ်အလီၤကၠီၣ်လၢ ဆှါဃ့လီၤဧါ, မ့ၢ်အလီၤကၠီၣ်လၢအတိာ်ဖျိတၢ်ဘၢၣ်စၢၤဧါ အံၤန့ၣ်ကါ, မ့ၢ်လီၤကၠီၣ်လၢတၢ်ဘၢၣ်စၢၤန့ၣ် ပြံအီၤညီလီၤ, နပြံအီၤဒီးလီၤကၠီၣ်လၢၤဘၣ်. မ့ၢ်မၤလၢလၢ်ဒိ ပှၤခဲလၢ်ဒိခီၣ်ထံးဖံ ပှၤဃ့ထီၣ်ဆှါလီၤခါန့ၣ်ဒီး မၤသး နပြံအီၤတကီဒုတကီထဲန့ၣ်ဘၣ်, ဘၣ်မနုၤလဲၣ် နလီၤကထၢဂၤဒီးသီတဘ့ၣ်န့ၣ်နံၤလီၤ. အဃိသတးန့ၣ် ပကဘၣ်ဃုသ့ၣ်ညါက့ၤ ဒီးတၢ်လီၤဖးအံၤ ဒီးအဝဲန့ၣ်မ့ၢ်ဒၣ်တၢ်တခါလၢပကြၢးဆိကမိၣ်က့ၤ အန့ၣ်တၢ်တခါ, ဒီးတၢ်သၢခါတခါန့ၣ်ဒီး ပထံၣ်ဘၣ်လၢတီနံအတၢ်တဲ ဘၣ်ဃးပှၤသူကွၢ်အီၤ KTLA အဂ့ၢ်အကျိၤ, ဒီးအဝဲတဲဝဲဒ်ဒီး ပကတဲဒ်သိးအဝဲတဲဒ်ပတဲတဘၣ်ခဲလၢာ်ဘၣ်, နာ်က့ဒီးအဝဲတဲလၢပယီၤကျိာ်, ဒီးပနၢ်ပၢၢ်မး, မ့ၢ်တလၢာ်တကၠီနာ်က့ တဖှံတဝးပနၢ်ပၢၢ်. အဃိသတးန့ၣ်ဒီး ပဝဲထံဖိကီၢ်ဖိန့ၣ် ပတဲပလိၣ်ဘၣ်တၢ်ဃူတၢ်ဖိး, ဒီးပှၤကညီတနီၤနီၤ သူၣ်ဒူသူၣ်မှံတနီၤမ့ၢ်လီၤ အိၣ်လၢတၢ်မဲာ်ညါဒုးတၢ်ယၤတဲဒၣ်, ပကဲထံချၢကီၢ်ချၢ ပအဲၣ်ဒိးတၢ်ဃူတၢ်ဖိးဘၣ်. က့ၤဆိကမိၣ်က့ၤအီၤ မ့ၢ်ထံပခိၣ်ပနၢ် ကိးလီၤသးလၢပဒိၣ်ပပှၢ်ဒၣ်လဲာ်မး, အပှၤကလုာ်ဒီးအကစၢ် တပူၤကွံာ်မၤတၢ်တမံၤ, ဒီးသုးခိၣ်ကျၢၢ်နၢၤဒါအပၢ်မ့ၢ် ဒ်သိးပတဲန့ၣ် အမ့ၢ်ဒၣ်ကီၢ်ခိၣ် သုးခိၣ်ကျၢၢ်, ဒီး မ့မ့ၢ်တဲတၢ်ကတိၤလၢလၢာ်ဒီး အပူၤကွံာ်ဒီး လၢကဲ KNDF သုးခိၣ်ကျၢၢ်ဒီး ဒုးတၢ်ယၤတၢ်မၤတၢ်လၢ KNU ပူၤ, ဒီးအဒုၣ်အဒါဒီး မ့ၢ်ဒၣ်သုးမီၤစိရိၤအတၢ်ပညိၣ်တၢ်ကွၢ်စိမ့ၢ်ဒၣ်လၢပှၤကလုာ်အဂီၢ်, ဘၣ်မနုၤဃိ မုၢ်တနံၤလၢအတပာ်လုၢ် အစံၣ်ထီၣ်ဝဲဒီး အကဘၣ်လီၤဆီက့ၤလဲၣ်န့ၣ်ဒီး ပဘၣ်ဃုက့ၤတၢ်ဆၢခါန့ၣ် လီၤဆီလၢကျဲမနုၤဘိလဲၣ်, ဘၣ်မနုၤဃိ ဃုထီၣ်က့ၤဂၤမူတကိးဒီး ဖှဲးစံထီၣ်ကသးလၢ အလီၤဆီလဲၣ်န့ၣ်ဒီး ကဲခိၣ်ကဲနၢ်ကဘၣ်ဆိကမိၣ်, တၢ်ခဲလၢာ်ခဲဆ့န့ၣ် ဟဲကဲထီၣ်သးလၢ မိၢ်ပၢ်တၢ်ဂံၢ်စၢ်လီၤ. ပမ့ၢ်တဲတၢ်ကတိၤလၢအဖျါရှဲရှဲလီၤ. နမ့ၢ်က့ၤကွၢ် နကတဲလၢထံဖိကီၢ်ဖိ နကတဲဃူတဲဖိးတၢ်, နတဲဃူတဲဖိး နတဲသ့ဧါ. တၢ်လၢမိၢ်လၢပၢ်မး ကဲမိၢ်ကဲပၢ်ဆ့ၣ်နီၤလၢလီၢ်ခၢၣ်သးမး အတၢ်ဃူတၢ်ဖိးတအိၣ် အဖိမုၣ်ဖိခွါမး အမဲာ်ဝံၤနါဘၢ တအဲၣ်ဒိးကနၣ်လၢၤဝဲ တပာ်လုၢ်ပာ်ပှ့ၤလၢၤဝဲ ပာ်ဝဲလၢပှၤအဲၣ်ပှၤသီ ပာ်ဝဲလၢဒုၣ်ဒါဟီဒီး ဒုၣ်ဒါဟီက့ၤပာ်က့ၤလၢအတံၤသကိးဟီဘျီ နထံဖိကီၢ်ဖိတကိးဘၣ် အတူၢ်ဝဲကန့ၢ်ဧါ တၢ်ခါန့ၣ် နဘၣ်ဆိကမိၣ်ထံ. ဒ်သိးပတဲမ့ၢ်ကီးန့ၣ် သ့ၣ်ဒိၣ်ကၢ်ဒီးယူဒီးတပိၤဒီး ပှၤလီၤဖးတဖုတဖုပာ်ဒီးအထံဖိကီၢ်ဖိလီၤဒီး သုးလီၤဖးဒီးထံဖိကီၢ်ဖိလီၤဖးလီၤဒီး အဃိန့ၣ် ပကြၢးဆိကမိၣ်သကိးက့ၤ ဒီပုၢ်ဒီဝဲၢ်. အဃိသတးန့ၣ်ဒီး မိၢ်ပၢ်သူၣ်က့သးပှၢ် ပဘၣ်ကွၢ်ဆိကမိၣ်က့ၤ. ပမ့ၢ်က့ၤကွၢ်က့ၤလၢတီနံတဲတၢ်န့ၣ်ဒီး အအိၣ်ထဲတၢ်ပာ်ထီၣ်ထီသးလီၤ တၢ်ဆီၣ်လီၤသးတအိၣ်နီတစဲးဘၣ်. ဒီးကဘှီက့ၤတၢ်ဒီးကဆီၣ်လီၤသးဂၤစဲးဂၤစဲးလၢ ကပာ်လီၤသးလၢကယီၢ်လိာ်ခီၣ်လီၢ်ဒီး ကမၤသကိးလဲၤသကိးဒ်ပပှၤကလုာ်တၢ်မိၣ်န့ၢ်သးလီအဖီခိၣ်ဒီးတဆိကမိၣ်လၢၤဘၣ်. အိၣ်ဒၣ်လၢထံၣ်ဝဲအကမၣ်ဒီး တၢ်တခါခါန့ၣ် တၢ်ကစီၣ်မ့ၢ်သူကွၢ်တဲတဘျီတဘျီ နကနၣ်ကွၢ်, အိၣ်ထဲတၢ်ကတိၤလၢပာ်ထီၣ်ထီသးလီၤ. နမ့ၢ်ပာ်ထီၣ်ထီနသးတဘၢဘၢန့ၣ်န့ၣ်, နမ့ၢ်ပာ်လီၤသးလၢ ယဲယအိၣ်သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်, နဆိကမိၣ်ကွၢ်အီၤထံထံ, န federal န့ၣ် နဆိကမိၣ်ကွၢ်ထံ တၢ်လၢ federal န့ၣ် နမ့ၢ်က့ၤလူၤကွၢ်လၢတၢ်ဒုးစးထီၣ် တၢ်ဒုးခံဘျီတဘျီ, သုးမီၤစိရိၤလဲၤကွဲလီၤဖုၣ်ခီၣ်ဖုၣ်ခီၣ်ဒုးတၢ်, ဘျီဒီး ပမ့ၢ်တဲတၢ်ကတိၤလၢလၢာ်န့ၣ် ပှၤဒုးဒုးဖုၣ်ခီၣ်ဘျီန့ၣ်ဒီး, တုၤလၢကီၢ်လၤဝါလီၤဘျီန့ၣ်ဒီး, ပှၤဖီၣ်ထီၣ်တၢ်စုကဝဲၤလီၤ ပှၤဒုးစၢၤကီၢ်လၤဝါတၢ်ဘျီန့ၣ်ဒီး, သုးမီၤစိရိၤနာ်က့ ဒုးစၢၤ ဖုၣ်ခီၣ်တၢ်လီၤ နကွၢ်တၢ်ဒီး ဖုၣ်ခီၣ်ဒုးကဆူလီၤဝဲ, ပာ်လီၤတၢ်စုကဝဲၤဟဲက့ၤပဲခံဒီးကီၢ်လၤဘျီ ဒုးစၢၤဒုးဒီးကီၢ်လၤတၢ်, ကီၢ်လၤဝါန့ၣ် ကဆ့ၣ်ဖဲန့ၣ် ဆ့ဖဲန့ၣ် မိၢ်ဖဲန့ၣ် ခဲဖဲန့ၣ် ပှၤကညီဖဲန့ၣ်, ဒီးပယီၤကလုာ်ဖဲန့ၣ်, ဒီးပမ့ၢ်ဘၣ်တဲန့ၣ်ဒီး ဒုးဝဲဝံၤလီၤဒီး ဒုးဒုးဝဲဘျီလၢခံတၢၢ်လီၤ တဲသုတလီၢ်ကီထံလီၢ်ကီကီၢ်ယၤ မ့ၢ်တဲတၢ်တိၤလၢလၢာ်န့ၣ်, ဆၢကတီၢ်အဘၣ်ဘျီန့ၣ် လံၣ်အီၣ်ဝဲဒၣ် ကီၢ်လၤဝါဒီး တဲထံဖိကီၢ်ဖိကလုာ်ဒူၣ်ဖိဃ့က့ၤတၢ်ခွဲးတၢ်ယာ်လံ, လၢပကသူၣ်ထီၣ်သကိး တၢ်ဃူတၢ်ဖိးလီၤ. ပကကဲထီၣ်ဝဲ ပမ့ၢ်ဘၣ်ကွၢ်ဒီးကီၢ်ပယီၤအနီၢ်တယၢ်လၢညါန့ၣ် မၤဝဲဒၣ်ဆၣ်ပှ့ၤဖျၢၣ်လီၤ ဆၣ်တဘျုးဖျၢၣ်, တၢ်ကီၢ်စဲၣ်တဘျုးဘ့ၣ်ဒီး ကဆ့ၣ်ကီၢ်စဲၣ်ဧါ, မိၢ်ကီၢ်စဲၣ်ဧါ, ကယၤကီၢ်စဲၣ်ဧါ, ယိၤဒိၣ်ကီၢ်စဲၣ်ဧါ, ကရံၣ်နံၣ်ကီၢ်စဲၣ်ဧါ, ဒီး ဆ့ကီၢ်စဲၣ်ဧါ, ကီၢ်စဲၣ်တဘျုးဘ့ၣ်ဒီး လၢညါပာ်ဖျါထီၣ်ကီးနီၢ်တယၢ်လိၤဒ်န့ၣ်, လၢခံကတၢၢ်လီၤပာ်က့ၤလီၤတဘ့ၣ်လီၤ. ပာ်က့ၤလီၤဆၣ်တဖျၢၣ်လီၤ. အဃိသတးန့ၣ် တၢ်လၢဒုၣ်ဒါန့ၣ်လံၣ်တၢ် လံၣ်တၢ်နကက့ၤလဲၤမၤ, လၢညါန့ၣ် ပာ်ဖျါလၢ ကီၢ်လၤမဲာ်ညါန့ၣ် ကမၤ federal ကမၤဝဲဒၣ်တၢ်ထဲသိးတုၤသိး, လဲၤသကိးမၤသကိးအီၣ်သကိး ပၢဆှၢသကိး, ဂၤလဲၤဂၤလဲၤ, အကတၢၢ်တၢၢ်ဘျီန့ၣ်ဖျီ ဒုၣ်ဒါတၢ်လံၣ်တၢ်ဒၣ် ပသ့ၣ်ညါလံတက့ၢ်ဒီး နကက့ၤမၤ federal လၢနစိၤခဲအံၤမ့ၢ်နံၤန့ၣ်, တမ့ၢ်လၢယကဲဝံဒီး ယကတိၤကဘျံးကဘျၣ်တၢ်ဘၣ်. တီနံသးပှၢ်သံ ဟဲလိာ်ဒီးသၢဝီန့ၣ် အ federal တန့ၢ်ဘၣ်. အဝဲန့ၣ်လီၤတံၢ်ခြါလီၤ. ပတမ့ၢ်ဝံနာ်က့န့ၣ် ပထံၣ်ဘၣ် အကျဲဖျါန့ၢ်လံာ်ဘိကျဲတဘိလီၤ. တမ့ၢ်ပကတိၤတရီတပါတၢ်ဘၣ်. ခီကွၢ် တၢ်လၢဒုၣ်ဒါ အတၢ်ဖံးတၢ်မၤဒီး ဖဲအဂံၢ်စၢ်ဘါစၢ်ခါန့ၣ် ထိၣ်လီၤကတြူၢ်သး ဒုးပျးပှၤကညီတၢ်မၤကဒါမဲာ်သး အဝဲန့ၣ်မ့ၢ်ဒၣ်တၢ်တခါလၢဒုၣ်ဒါ အမီထိၣ်ဒုၣ်ဒါ အထံရူၢ်ကီၢ်သဲးကျဲ ဒ်သိးအပူၤကွံာ်ပတဲန့ၣ် တအဲၣ်ဒိးဒုးဆ့ၣ်နီၤနီၤဘၣ်အဃိသတးန့ၣ်ဒီး အလွဲဒံလွဲကဒါနၤလီၤ. အဝဲန့ၣ်ဒီးပဘၣ်ပာ်သး အဝဲန့ၣ်ပအဲၣ်ဒိးတဲတီနံအတၢ်တဲ တခါ ဒီးလၢပတဲန့ၣ်လၢ ထံဖိကီၢ်ဖိတကီၢ်န့ၣ် အိၣ်ဝဲတသ့ဘၣ် ခီဖျိလၢပခိၣ်ပနၢ်ဘၣ်ဒၣ်လဲာ် အတၢ်ထံၣ်တၢ်ဆိကမိၣ်မ့ၢ်ဒ်န့ၣ်န့ၣ် ပထံဖိကီၢ်ဖိန့ၣ် နလဲၤတဲလၢကီၢ်တဂ့ၤမ့ၢ်န့ၣ် အကဆိဝဲကသ့ဧါ တၢ်ထံဖိကီၢ်ဖိဒၣ်သုးလီၤဖးတဖုဒီးဖုအိၣ်ဒၣ်ထံဖိကီၢ်ဖိဒၣ်ဝဲစုာ်စုာ် ထံဖိကီၢ်ဖိသုတသီၣ်သုတသဲလဲၣ်တဂ့ၤအဂီၢ်န့ၣ်ဒီး ပကဲမိၢ်ကဲပၢ်န့ၣ် ပဘၣ်ဝံၣ်ဒိၣ်လိာ်က့ၤသးတလိၣ်ဃီ ပမ့ၢ်ဝံၣ်ဒိၣ်လိာ်သးတလိၣ်ဃီဒီး ပတၢ်ပညိၣ်တၢ်ကွၢ်စိမ့မ့ၢ်တခါဃီဒီး အဝဲန့ၣ်ဒီးထံဖိကီၢ်ဖိဒၣ်လဲာ်န့ၣ်ဒီး ကဘှံးဝဲလီၤ. ခဲဒၣ် DKBA ဖဲန့ၣ် PC ဖဲန့ၣ် BGF ဖဲန့ၣ် DKBA ခံ DKBA နီၢ်ဆါဒံး PC ဖဲန့ၣ် BGF ဖဲန့ၣ် KTLA KNLA နထံဖိကီၢ်ဖိတကီၢ်ခးဝဲကန့ၢ်ဧါ နီၢ်ဆိကမိၣ်ကွၢ်. အဃိန့ၣ် ပကြၢးဆိကမိၣ်က့ၤ အဝဲန့ၣ်တၢ်တခါ အန့ၣ်တၢ်သၢခါတခါ တၢ်လွံၢ်ခါတခါန့ၣ်ဒီး ပထံၣ်ဘၣ်လၢပသုးမုၢ်သံၣ်ဘိတနီၤ အိၣ်လၢတၢ်မဲာ်ခိၣ်မဲာ်ညါန့ၣ်တဲဒၣ်ပှၤ တၢ်က့ၤကွၢ်ခိၣ်နၢ်ကျါမၤတၢ်ဒ်လဲၣ်. လၢန့ၣ်အိၣ်တဃၣ်ကျါဒီး ပမိၢ်သးမၤတချ့ဘၣ်. တဘျီတခီၣ်န့ၣ် တၢ်အီၣ်တၢ်အီတၢ်တလၢတၢ်တပှဲၤနီတမံၤဘၣ်. ဒီးတခါဒ်မ့ၢ်မး ထံကီၢ်တအိၣ်ဘၣ်ဒံးဘၣ်ဒီး တၢ်ပၢတၢ်ပြးတအိၣ်ဘၣ်ဒံးဒီး ဘၣ်ဂဲၤလိာ်ဆၢကတီၢ်ဒ်အီၣ်ဝံၤအီၣ်ဘျါနာ်က့ဒီး သုးဖိသံၣ်ဖိန့ၣ်နၢ်ပၢၢ်ဝဲသ့လီၤ. တဲသးနၢ်ပၢၢ်သ့လီၤ. မ်တမံၤလၢခိၣ်နၢ်ကျါမ့ၢ်ကတဲထီၣ်တၢ်န့ၣ် တဲလၢထံဖိကီၢ်ဖိတဲနါစ့ၢ်နါစိၤတၢ်တဲဒၣ် ဒီးခိၣ်နၢ်ကျါမ့ၢ်တဲထီၣ်တၢ်ဒၣ် အတၢ်ဒူၣ်တၢ်ဆၢမ့ၢ်တအိၣ်ဒၣ်တဲဝဲတသ့ဒီး အဃိသတးန့ၣ်ဒီး သုးမုၢ်သံၣ်ဘိဒၣ်လဲာ်သ့ၣ်ညါဝဲ ဒီးထံဖိကီၢ်ဖိတနီၤနာ်က့တဲဝဲလံ ပခိၣ်ပနၢ်အံၤဒ်တမ့ၢ်တၢ်ညီဘၣ်. အဝဲန့ၣ် ခိၣ်ပနၢ်ခဲကျါဒ် မ့ၢ်ကဆှၢပှၤတုၤဖဲလဲၣ်. အန့ၣ် သုးမုၢ်သံၣ်ဘိတနီၤတဲထီၣ်ဝဲလံ. မ်မ့ၢ်လၢအတဲဘူးကလီလၢအတဲတၢ်ဒီး အမူ ပုၢ်ဝဲၢ်ဆွေမျိုးမုၢ်အဖါတံၢ်လၢထံချၢကီၢ်ချၢ မ့မ့ၢ်သးကတဲတကီလၢခိၣ်နၢ်လၢဒ်သိးတၢ်အိၣ်ဖှိၣ်ရိဖှိၣ်ဒီး နအိးထီၣ်ဘူၣ်ဘၣ် နအိးထီၣ်ဘူၣ် နက့ၤနခီၣ်လီၤတအိၣ်လၢၤဘၣ်. အံၤယကနၣ်ကနၣ်ဒီးအံၤဒီးသုးမုၢ်သံၣ်ဘိကျါ ကီဒိၣ်လဲၣ်နီၤ. အဝဲန့ၣ်တၢ်တခါ ဒီးယတဲတၢ်ခါဘၣ်ဃးလၢပှၤဒိအါဒံၣ် ပတဲထံဖိကီၢ်ဖိလၢ ဒဲကဝီၤတဖျၢၣ်ဘၣ်တဖျၢၣ်မ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ လၢခူလၢဝ့ၢ်မ့ၢ်ဂ့ၤ တၢ်လီၢ်တတီၤဂ့ၤတတီၤဂ့ၤန့ၣ် မ့ၢ်အဲၣ်ဒိးဒိအဒံးန့ၣ်ဒိဟီ, အဒံးန့ၣ် ဒ်သိးနဒိကီၢ်သူလ့ၤအဒံးန့ၣ် နမ့ၢ်ဟဲမၤဘၣ်တၢ်လၢယိၤကီၢ်သူကီၢ်န့ၣ် ယိၤမ့ၢ်ဖီၣ်နၤန့ၣ် ယိၤမ့ၢ်ကွၢ်လီၤဝဲ နအဒံးမ့ၢ်အိၣ်လၢကီၢ်သူလ့ၤန့ၣ် ပှၤဆှၢက့ၤနၤလၢကီၢ်သူလ့ၤပူၤလီၤ. မ့ၢ်အိၣ်လၢကီၢ်ပယီၤမၤပိာ်တ့ၢ်ဒ် ပှၤဆှၢနၤလၢမ့ၢ်အီၤလဲၣ်အိၣ်လီၤ. ယိၤကဆှၢနၤလၢမ့ၢ်အီၤလဲၣ်လီၤ တဆှၢနၤလၢ အန့ၣ်ဂၤ တဆှၢနၤလၢ ယိၤကျါဘၣ်. အဃိသတးန့ၣ် ကညီဖိသ့ၣ် ထံဖိကီၢ်ဖိသ့ၣ် ဆၢထၢၣ်မ့ၢ်ဃူ တၢ်ဘၣ်ဒိန့ၣ်ဒိဟီ, တလိၣ်ဘၣ်ထံပကီၢ်န့ၣ် ပနီၣ်ဂံၢ်နီၣ်ဒွးကဘၣ်အိၣ်. အန့ၣ်မးပသ့မၤပျိၤပှၤကသ့လၢ ပအိၣ်ဒီးထံဒီးကီၢ်လီၤ. တဘၣ်သးဒ့ဒီဘၣ်. အဃိဒီးယအဲၣ်ဒိးတဲထဲန့ၣ် ပာ်သူၣ်ပာ်သးသကိး တဘၣ်သးဆံးတဂ့ၤ, တၢ်ဘၣ်ဒိန့ၣ်ဒိ အပူၤကွံာ်မၤကလီလၢပှၤဖီၣ် KTLA န့ၣ် ဘၣ်ဃးလၢ international တၢ်ကစီၣ်ဝဲၤကျိၤန့ၣ် သူကွၢ်ဒံး KTLA ပှၤဘၣ်မူဘၣ်ဒါဒံး ဘၣ်မနုၤဃိလၢကညီဖိတကလုာ် အဖီၣ်လိာ်အသးလဲၣ်န့ၣ် ဘၣ်ဃးလၢ international တၢ်ကစီၣ်သန့န့ၣ် သူကွၢ်ဝဲဒၣ်ဒံး KTLA ပှၤဘၣ်မူဘၣ်ဒါဒံး အဃိန့ၣ် ပှၤတမံခ့လၢၤဘၣ်. တၢ်လၢပမၤခါတမ့ၢ်ပှၤမၤနးကၠိဘၣ်. ပအိၣ်ဖီၣ်လိာ်စုလၢတၢ်ပူၤတၢ်ချၢ sorry ဖီၣ်လိာ်စုလၢတၢ်ပူၤတၢ်ချၢန့ၣ်ဒီး ပှၤလၢအဒိတၢ်ဂီၤတၢ်ဖီၣ်န့ၣ်တဘၣ်သးဆံးဘၣ်, ဒိတခီ လၢယအဲၣ်ဒိးတဲ အဃိသတးန့ၣ်ဒီး ယအဲၣ်ဒိးတဲဒၣ်ထဲလီၤ. မ်ကစၢ်ယွၤကဆိၣ်ဂ့ၤက့ၤပပှၤကလုာ် ဒီးကစၢ်ယွၤဆိၣ်ဂ့ၤက့ၤ ကီၢ်သူလ့ၤ ဒီးကဆိၣ်ဂ့ၤစ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုး.